သကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး, တမူတကိးသ့ၣ် တနံၤညါ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ ข่าวสด အတၢ်ကစီၣ်, တမူတကိးသ့ၣ်တၢ်ကစီၣ်တခါဒီး ယဆိကမိၣ်သး အကတၢၢ်တညီဒံးဘၣ်. လၢဘၣ်ဃးဒီးလၢအပူၤကွံာ် ယတဲဘၣ်ဃးဒီးလၢမုၢ်ဂၤအိၣ်ဝဲဒၣ်တဂၤ အမံၤလၢပၣ်ဃယးနီၢ်ခု, ပှၤဝဲန့ၣ်ဒီး အဝဲတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢအပူၤကွံာ်န့ၣ် အဝဲလဲၤပှ့ၤဝဲဒၣ် lottery သၢဘ့ၣ်နီၤ ထံကနါန့ၣ်, ကလဲၤပှ့ၤဝဲဒၣ်လၢမုၢ်ဂၤ ဟဲၣ် တၢ်ယိၤန့ၣ် ကိးဝဲဒၣ်လၢ เจ๊แห้ง လဲၤပှ့ၤဝဲဒၣ်လၢ เจ๊แห้ง အိၣ်န့ၣ်ဒီး သၢဘ့ၣ် တဘ့ၣ်န့ၣ်တပီၢ် ခဲလၢာ်ခဲဆ့န့ၣ်ဒီး သၢပီၢ်, ဒီးတုၤလၢပှ့ၤဝဲဒၣ်ဝံၤဘျီန့ၣ်ဒီး ဒ်သိးလၢယတဲလၢအပူၤကွံာ်န့ၣ်လီၤ. ပှ့ၤဝံၤလီၤန့ၣ်ဒီး မၢဝဲဒၣ်ပှၤလၢ အိၣ်ဝဲဒၣ်လၢအဒၢးခိၣ်ဒၢးဃၢၤ ပှၤလၢအသ့ၣ်ညါဝဲဒၣ်သ့ၣ်တဖၣ်န့ၣ်, မုၢ်ဂၤတဂၤန့ၣ်ဒီး လဲၤဝဲဒၣ်လၢတၢ်ပိာ်မုၣ်တဂၤန့ၣ် အိၣ်န့ၣ် မၢဝဲဒၣ်တၢ်ပိာ်မုၣ်တဂၤန့ၣ် ကွၢ်န့ၢ်အီၤထံကနါ ဒီးတၢ်ပိာ်မုၣ်တဂၤန့ၣ်ဒုးဆ့ၣ်ကွၢ်န့ၢ်အီၤ, တၢ်ပိာ်မုၣ်တဂၤန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်အမံၤလၢ เจ๊แหวว ဒီးအဝၤန့ၣ်မ့ၢ်ဝဲဒၣ် นายเด่น တိခိၣ်န့ၣ်ဒီး ကွၢ်န့ၢ်ဝဲဒၣ်မုၢ်ဂၤတဂၤန့ၣ်, ကွၢ်ဝဲဒၣ်ဘျီဒုးတဲဝဲဒၣ် အမုၢ်ဂၤနတၢ်ဘၣ်ဒီး အနတၢ်ပိာ်တဘ့ၣ်ဒီး သၢဘ့ၣ်န့ၣ်ပိာ်တဘ့ၣ်လံတဲဝဲဒၣ်, တၢ်အဃိသတးဒီးန့ၣ်ဒီး ပာ်ဃာ်လၢသးအိၣ်ဘၣ်စၢၤ, ပာ်ဃာ်လၢသးအိၣ်, ခဲကီးန့ၣ် အမ့ၢ်အိၣ်လၢနအိၣ်န့ၣ် ကလီၤမၢ်ဘၣ်ဖုးယယါန့ၣ်, ဒီးမုၢ်ဂၤတဂၤန့ၣ် တၢ်ကစီၣ်န့ၣ် တဲဝဲဒၣ်လၢ မ့ၢ်ပှၤတဂၤလၢအတချုးပှၤခံဘၣ်န့ၣ် ပှၤကထုကထုယါန့ၣ်န့ၣ်, ဒီးတကးဒံးဘၣ်ဒီး မုၢ်ဂၤတဂၤန့ၣ် အနာ်အီၣ်ဝဲဒၣ်တၢ်ပိာ်မုၣ်တဂၤန့ၣ် ခီဖျိလၢတၢ်ပိာ်မုၣ်တဂၤန့ၣ် တၢ်လၢဒူပူၤသဝီပူၤန့ၣ်ဒီး အဝဲမ့ၢ်ပှၤတဂၤလၢအိၣ်ဒီးမဲာ်သၣ်မဲာ်နါ ယိၤတဲဝဲဒၣ်မံနၢ်မံတၤ, တၢ်အဃိသတးဒီးန့ၣ် မုၢ်ဂၤတဂၤန့ၣ် နာ်အီၣ်လီၤတံၢ်လီၤဆဲးလီၤ. ဒီးတုၤလၢမုၢ်ဂီၤခီဝံၤဘျီန့ၣ်ဒီး တၢ်ပိာ်မုၣ် မုၢ်ဂၤတဂၤန့ၣ်ဒီး လဲၤအိၣ်ဝဲဒၣ်တၢ်ပိာ်မုၣ်တဂၤန့ၣ် လဲၤအိၣ်ဝဲဒၣ် ဒ်သိးလၢကလဲၤဟံးန့ၢ်က့ၤအထံကနၣ်တၢ်, တၢ်ပိာ်မုၣ်တဂၤန့ၣ် တဲပာ်ဃာ်လၢသးအိၣ်ဘၣ်စၢၤဒီး မုၢ်ဂီၤခီမ့ၢ်ဟဲဟံးန့ၢ်, ဒီးတုၤလၢမုၢ်ဂၤတဂၤန့ၣ် လဲၤဘျီ မ့ၢ်ဝဲသ့ဧါ, တၢ်ပိာ်မုၣ်တဂၤန့ၣ်တဲအီၤ, အဝဲဒၣ် เจ๊แหวว န့ၣ်, တဲဝဲဒၣ်မုၢ်ဂၤဧၢ နတၢ်တဘၣ်ဘၣ်, မဟါနသးကွၢ်နတၢ်န့ၣ် အကမၣ်တဖျၢၣ်, တၢ်အဃိသတးဒီး နထံကနၣ်သၢဘ့ၣ်န့ၣ် သးပဲကလၢတၢ်တဃးဒၢပူၤလံ. ဒီးမုၢ်ဂၤတဂၤန့ၣ်ဒီး ကလီၤ တဲဝဲဒၣ်ဒီး တိခိၣ်နတဲပှၤလၢ ဘၣ်လီၤတံၢ်လီၤဆဲးဒီး နမၢပဟဲဟံးလၢမုၢ်ဂီၤခီဒီး မုၢ်ဂီၤခီပဟဲတုၤဘျီ နတဲက့ၤပှၤလၢတဘၣ်ဘၣ်. ဝံၤဘျီန့ၣ်ဒီး မုၢ်ဂၤတဂၤန့ၣ်လဲၤ ဃ့တၢ်မၤစၢၤလၢအဝဲဒၣ် เจ๊แห้ง အိၣ်လၢအဆါထံကနၣ်တဂၤန့ၣ်, เจ๊แห้ง န့ၣ် တဲဝဲဒၣ်မၢလဲၤဃုက့ၤ လၢတၢ်တဃးဒၢပူၤန့ၣ် မ့ၢ်အအိၣ်ဧါ, ဒီးမုၢ်ဂၤလၢအမ့ၢ်ဝဲဒၣ်ပၣ်ဃယးတဂၤန့ၣ်ဒီး အလဲၤဃုက့ၤဝဲဒၣ် အထံကနၣ်, ဒီးထံၣ်က့ၤဝဲဒၣ်ခံဘ့ၣ်လီၤ. အလီၤမၢ်တဘ့ၣ်, အလီၤမၢ်ဝဲတဘ့ၣ်ဃီလၢ အမ့ၢ်ဝဲဒၣ်ထံကနၣ်လၢအပိာ်တဘ့ၣ်န့ၣ်မး အလီၤမၢ်, လၢအတပိာ်ဘၣ်ခံဘ့ၣ်န့ၣ် အိၣ်ဝဲတၢ်တဃးဒၢပူၤန့ၣ်, တၢ်အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး စးထီၣ်ဝဲဒၣ်ဖဲန့ၣ်ဒီး တၢ်ကဲထီၣ်က့ၤဝဲဒၣ်တၢ်ဂ့ၢ်လၢ ပကတဲကလဲၣ် ကိၣ်လူးဒိၣ်မး တမူတကိးသ့ၣ် ဒီးပၢၤကီၢ်န့ၣ်လၢ စီၤဖီ สุโขทัย န့ၣ်ဒီး ဟဲလီၤ ကွၢ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤတထံၣ်ဃီဃီလီၤ. ဒီးပၢၤကီၢ်န့ၣ် ခဲခဲအံၤဒုး နတလိၣ်တဲဘၣ်, အဝဲကိးဝဲဒၣ်တၢ်ပိာ်မုၣ်လၢအမ့ၢ်ဝဲဒၣ် เจ๊แหวว ဒီးအဝၤ นายเด่น န့ၣ် ပှၤခံဂၤန့ၣ်ဒီး ဟဲကိးဃီၤဝဲဒၣ် သမံသမိးဝဲဒၣ်, ယိၤတဲဝဲဒၣ် สอบจนเครียด တၢ်ဃိသတးဒီးန့ၣ်ဒုး အသုးသ့ၣ်တဖၣ်န့ၣ် တအၢၣ်လီၤဝဲဒၣ်ဒံးဘၣ်. ဒီးပၢၤကီၢ်န့ၣ်ဒီး ခဲခဲအံၤန့ၣ်ဒီး လူၤဆ့ၣ်ကွၢ်ဝဲဒၣ်လၢ มือถือ လၢ เจ๊แหวว တဂၤန့ၣ်ဒီး นายเด่น အ มือถือ အပူၤန့ၣ် မ့ၢ်ပှၤခံဂၤအံၤန့ၣ် အလူၤဃုကွၢ် ဘၣ်ဃးဒီးလၢထံကနၣ်တခါအံၤန့ၣ်န့ၣ် အလူၤဃုကွၢ်ဝဲဒၣ်လီၤတံၢ်လီၤဆဲးဧါ, မ့ၢ်အလဲၤဃုကွၢ်ဝဲဒၣ်လၢမတၤဒုပူၤလဲၣ် တၢ်တခါန့ၣ်န့ၣ် ခဲခဲပၢၤကီၢ်န့ၣ် တဲဝဲဒၣ်အိၣ်ခိးဘၣ်စၢၤ, ပၢၤကီၢ်လၢ สุโขทัย န့ၣ် တဲဝဲဒၣ်အိၣ်ခိး 2 သီ, မ့ၢ်ပှဲၤထီၣ် 2 သီဝံၤလီၤန့ၣ်ဒီး ပကဟဲပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤတဘျီကဒီး, မ့မ့ၢ်လၢ เจ๊แหวว ဒီးအဝၤန့ၣ်ဒုး တလိၣ်တဲဘၣ်, အဝဲန့ၣ်မ့ၢ်အီၣ်ဟုၣ်ဝဲဒၣ်လိၣ်တလံၣ်တဘ့ၣ်ပှၤတၢၢ်ဒုး အဝဲန့ၣ်ကဘၣ်ဘျးထံဃီလီၤ တမူတကိးသ့ၣ်, ဒီးဘၣ်ဆၣ်သနာ်က့တၢ်ကစီၣ်န့ၣ်တဲဝဲဒၣ်လၢ တၢ်ပိာ်မုၣ်လၢအမ့ၢ်ဝဲဒၣ် เจ๊แหวว တဂၤအံၤဒီးအဝၤန့ၣ် မ့ၢ်တအီၣ်ဟုၣ်လိၣ်တလံၣ်တခါအံၤဘၣ်န့ၣ် ပှၤလၢကဒိးန့ၢ်ဘၣ်တၢ်ကမၣ်န့ၣ် ကက့ၤကဒါလၢမုၢ်ဂၤလၢအဝဲတဂၤန့ၣ်အိၣ်န့ၣ်, ခီဖျိလၢဘၣ်ဃးဒီးလၢ แจ้งความเท็จ အဝဲဒၣ်ပှၤကညီကိးဝဲဒ်လဲၣ် ယကိးတဘၣ်ဘၣ်, တၢ်ဃိသတးဒီးန့ၣ်ဒီး တၢ်ကစီၣ်တခါအံၤ ယဆိကမိၣ်သးလၢကဘၣ်ဒံး တသီခံသီဒံး, တၢ်ကစီၣ်မ့ၢ် update အသးန့ၣ် ယကဟဲတဲပၠးတမူတကိးတဘျီကဒီး, တၢ်ဘျုး.